Hello ကိးဂၤဒဲး, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးယဆိကမိၣ်ယကတဲပၠးသု El Chapo အဂ့ၢ်နီၤ, လၢအမံၤဝဲဒၣ် ကသံၣ်မူၤဘှီးအစီၤပၤလၢဟီၣ်ခိၣ်ဒီဘ့ၣ်အမံၤဟူသၣ်ဖျါကတၢၢ်, ဘၣ်ဆၣ်ဒီးယကွၢ်ဝဲအဂ့ၢ်န့ၣ် နမ့ၢ်တဲန့ၣ် ကလဲၤညါလၢဒီနၣ်ရံၣ်ညါအဃိသတးန့ၣ် ယကွၢ်ဒီးတၢ်ခံယိာ်လံအဃိသတးန့ၣ်နီၤ, ယကတဲက့ၤပၠးသုလၢခဲမုၢ်ဆ့ၣ်လၢယမ့ၢ် live အဆိကတၢၢ်န့ၣ် ယကတဲ El Chapo အဂ့ၢ်မ့ၢ်နီၤ. ခဲအံၤဒ်န့ၣ်နီၤ ယကတဲပၠးသုအဝဲန့ၣ် တၢ်ကစီၣ်လီၤဆီလၢတနံၤညါအံၤလၢ BBC ပာ်ဖျါထီၣ်ဝဲဒၣ် ဘၣ်ဃးဝဲဒၣ်လၢနီၤ Nigeria ပၢၤကီၢ်နီၤ မၤထူၣ်ဖျဲးထီၣ်ဝဲဒၣ် ပှၤပိာ်ခွါတဂၤလၢဘၣ်တၢ်စၢဃာ်အီၤလၢ အ garage နီၤ, ဟံၣ် garage ပူၤန့ၣ်နီၤ, အနံၣ် အနံၣ်န့ၣ်နီၤ လၢအဆံညါမ့ၢ်နီၤ, အနံၣ် 10 တမ့ၢ်ဘၣ် sorry, 3 နံၣ်နီၤ, အဝဲအကစၢ်ဟီဒ်န့ၣ်နီၤ အနံၣ် 30 မ့ၢ်နီၤ, ဒီးအဝဲန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် ပှၤတဂၤလၢအမံၤမ့ၢ်ဝဲဒၣ် Ahmed Aminu နီၤ, လၢအသးနံၣ်အိၣ်ဝဲဒၣ် အနံၣ် 30 န့ၣ်နီၤ, ပၢၤကီၢ်လဲၤနုာ်လီၤဝဲဒၣ် လဲၤနုာ်လီၤဝဲဒၣ်လၢအဟံၣ်တနံၤညါအံၤနီၤ, လဲၤနုာ်လီၤဖီၣ်လၢအဟံၣ်တနံၤညါအံၤဒီး ထံၣ်န့ၢ်ဝဲဒၣ်လၢ ထံၣ်န့ၢ်ဝဲဒၣ်အီၤလၢနီၤ အမိၢ်အပၢ်စၢဃာ်အီၤလၢအဝဲန့ၣ်ဟံၣ် garage ပူၤမ့ၢ်နီၤ, လၢပှၤပာ်သိလ့ၣ်အလီၢ်န့ၣ်နီၤ, အဝဲန့ၣ် garage ပူၤန့ၣ်နီၤ 3 နံၣ်ဃၣ်ဃၣ်ညါနီၤ, ဒီးအဝဲသ့ၣ်တဖၣ်န့ၣ်နီၤ ဒိးန့ၢ်ဘၣ်ဝဲဒၣ်တၢ်ကစီၣ်နီၤ, အဝဲန့ၣ်လၢ ပိာ်ခွါတဂၤန့ၣ်နီၤ အဝဲန့ၣ်ဃ့ဝဲဒၣ်တၢ်မၤစၢၤလၢပှၤလၢအဟံၣ်ကပၤမ့ၢ်နီၤ, ဃ့ဝဲဒၣ်တၢ်မၤစၢၤလၢအဟံၣ်ကပၤ ပှၤလၢအအိၣ်လၢအဟံၣ်ကပၤဒီးပှၤလၢအအိၣ်လၢအဟံၣ်ကပၤန့ၣ်နီၤ, ပာ်ဖျါထီၣ်ဝဲဒၣ်လၢအဝဲန့ၣ် လီၢ်ကဝီၤ NGO မ့ၢ်နီၤ, non-profit organization အိၣ်နီၤ ပာ်ဖျါထီၣ်ဝဲဒၣ်နီၤ, အဃိသတးန့ၣ်နီၤ NGO ဟီဒ်န့ၣ်နီၤ report ထီၣ်ဝဲဒၣ်လၢအဝဲန့ၣ်ပၢၤကီၢ်အိၣ်အဃိသတးန့ၣ်နီၤ ပၢၤကီၢ်လဲၤနုာ်လီၤဖီၣ်ဝဲဒၣ်တၢ်တနံၤညါအံၤနီၤ, ဒီး ထံၣ်န့ၢ်ဝဲဒၣ်အဝဲန့ၣ် ပိာ်ခွါတဂၤအံၤနီၤ အတၢ်အိၣ်သးန့ၣ်လီၤပျံၤဒိၣ်မးမ့ၢ်နီၤ, အဃိသတးန့ၣ် အဝဲဖီၣ်န့ၢ်ဝဲဒၣ်နီၤ ဖီၣ်န့ၢ်ဝဲဒၣ် Mister Aminu လၢအမ့ၢ်ဝဲဒၣ် Ahmed အပၢ် ဒီးအမိၢ်ယၤနီၤ, အမိၢ်ယၤ ဒီးအဝဲန့ၣ်နီၤ ပၢၤကီၢ်တဲဝဲဒၣ် ကစဲးဃိထံသ့ၣ်ညါဝဲဒၣ်တၢ်ကဲထီၣ်သးအဂ့ၢ်အကျိၤဆူညါနီၤ, ဘၣ်ဆၣ်ဒီးနီၤ အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်လဲၤထံၣ်ဝဲဒၣ်နီၤ ပိာ်ခွါတဂၤန့ၣ်နီၤ အိၣ်တ့ၢ်ထဲအဃံဒီးအဘ့ၣ်လီၤနီၤ, အဟါမၢ်တကျၢၤလၢၤဘၣ်နီၤ, လၢပှၤကဘၣ်မူအစုခံပၤမ့ၢ်နီၤ, တၢ်တပၤဒီးပှၤတီထီၣ်လၢသိလ့ၣ်ပူၤလၢပှၤကလဲၤဆှၢလၢတၢ်ဆါဟံၣ်အဂီၢ်နီၤ, ဒီးအခီၣ်လ့ၣ်ခိၣ်သ့ၣ်တဖၣ်န့ၣ်နီၤ အိၣ်အဃံန့ၣ်လီၤကအိၣ်ညါမ့ၢ်နီၤ, အဃံန့ၣ်လီၤကအိၣ်ညါနီၤ, ဒ်န့ၣ်အသိးနီၤ အဝဲအိၣ်တ့ၢ်လၢအဘ့ၣ်တစဲးဖိလီၤနီၤ, အဘ့ၣ်တစဲးဖိလီၤမ့ၢ်နီၤ, ဘျီဒ်န့ၣ် အဃံသ့ၣ်မတၤသ့ၣ်န့ၣ် ဖျါထီၣ်ညါခဲလၢာ်မ့ၢ်နီၤ, အညၣ်တအိၣ်လၢၤနီတစဲးဘၣ်မ့ၢ်နီၤ, ဒီးတၢ်ကစီၣ်တဲဝဲဒၣ်နီၤ We found Aminu in a terrible situation နီၤ, တဲဒၣ်ပထံၣ်န့ၢ်ဝဲဒၣ် Aminu လၢအဝဲန့ၣ် အတၢ်အိၣ်သးန့ၣ်မ့ၢ်နီၤ လီၤပျံၤလီၤဖုးဒိၣ်မးနီၤ, အတဲဝဲဒၣ်မ့ၢ်နီၤ ဆံၣ်ဆါအ့ၣ်ဆါလၢတၢ်လီၢ်တပူၤဃီဖဲန့ၣ်မ့ၢ်နီၤ, ဘျီဒ်န့ၣ် တၢ်တဒုးအီၣ်တၢ်အီၣ်တၢ်အီသ့ၣ်ဘၣ်လီၤဘၣ်စးဘၣ်မ့ၢ်နီၤ, ဒီးလီၤဂာ်ဝဲဒၣ်လၢအကသံလီၤ အဝဲန့ၣ် ကသံလီၤနီၤ, ဘျီဒ်န့ၣ်နီၤ တဲဝဲဒၣ်လၢ ပာ်ဖျါထီၣ်ဝဲဒၣ်တၢ်ကစီၣ်အံၤဒီး လၢ social media ပူၤမ့ၢ်နီၤ, ဒ်န့ၣ်အသိးတဲပျးဝဲဒၣ် NGO သ့ၣ် BBC တၢ်ကစီၣ်သန့သ့ၣ်နီၤ, ဒီးအဝဲန့ၣ်ပၢၤကီၢ်န့ၣ် တဲဝဲဒၣ်လၢပှၤပိာ်ခွါတဂၤအံၤန့ၣ်နီၤ အမိၢ်အပၢ်စၢဃာ်အီၤလၢ garage ပူၤဖဲန့ၣ်န့ၣ် စးထီၣ်သးန့ၣ် ခီဖျိဝဲဒၣ်လၢ ဆိကမိၣ်ဝဲဒၣ်လၢအတၢ်အီဝဲဒၣ် ကသံၣ်မူၤဘှီးမ့ၢ်နီၤ, ကသံၣ်မူၤဘှီးမ့ၢ်နီၤ, အဃိသတးန့ၣ်နီၤ တဒုးအီၣ်ဒုးအီဝဲဒၣ်တၢ်အီဘၣ်လီၤဘၣ်စးဘၣ် ဒီးတကွၢ်ထွဲဝဲဒၣ်တၢ်အိၣ်ဆူၣ်အိၣ်ချ့ဘၣ်မ့ၢ်နီၤ, ဒီးပှၤတနီၤနီၤဒ်န့ၣ်နီၤ တဲဝဲဒၣ်လၢ မိၢ်ပၢ်စၢဃာ်န့ၣ် အိၣ်ဝဲဒၣ် 7 နံၣ်ထဲနံၣ်ညါနီၤ, ဘၣ်ဆၣ်ဒီးတၢ်ကစီၣ်န့ၣ် တဲဝဲဒၣ်လၢ 3 နံၣ်မ့ၢ်နီၤ, ဒီးအဝဲအံၤန့ၣ်မ့ၢ်ဝဲဒၣ် ပှၤမၤပူၤဖျဲးထီၣ်ဝဲဒၣ်ပှၤဒ်ခံဘျီတဘျီမ့ၢ်နီၤ လၢတနွံညါအံၤအတီၢ်ပူၤနီၤ လၢ Nigeria ဖဲန့ၣ်နီၤ, ဒီးလၢအဝဲန့ၣ်အပူၤကွံာ် Wednesday ဖဲန့ၣ်န့ၣ်နီၤ ပၢၤကီၢ်လၢ North Western Kebbi နီၤ လၢအဝဲန့ၣ်ကလံၤစိးမုၢ်နုာ် Kebbi နီၤ မၤထူၣ်ဖျဲးထီၣ်စ့ၢ်ကီးဝဲဒၣ် ပိာ်ခွါသးစၢ်ဖိလၢအသးနံၣ် 10 လၢတၢ်ဒုးဃာ်အီၤလၢပှၤပာ်ဝဲဒၣ် ဆၣ်ဖိကီၢ်ဖိအလီၢ်န့ၣ်နီၤ တၢ်စၢဃာ်အီၤဖဲန့ၣ်နီၤ, ဒီးအမိၢ်အပၢ်စၢဃာ်အီၤဖဲန့ၣ် 2 နံၣ်ညါနီၤ အဝဲအိၣ်အနံၣ် 10 ဒံးလီၤနီၤ, ဒီး BBC တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ လၢကလံၤစိး Nigeria န့ၣ်နီၤ အဝဲသ့ၣ်ထံကီၢ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပှၤသးစၢ်တဖၣ်န့ၣ်နီၤ အဝဲန့ၣ် စွဲဝဲဒၣ်ကသံၣ်မူၤဘှီးမ့ၢ်နီၤ, စွဲဒၣ်ကသံၣ်မူၤဘှီးနီၤ. ဒ်န့ၣ်အသိးနီၤ ပဒိၣ်တၢ်မၤစၢၤလၢဒ်သိး တၢ်ကရၢကရိလၢကမၤစၢၤလၢကဖၠးနီၤ ကပတုာ်ဝဲဒၣ်တၢ်မူၤတၢ်ဘှီးဒ်န့ၣ်တအိၣ်ဘၣ်နီၤ. အဃိသတးန့ၣ်နီၤ မိၢ်ပၢ်တနီၤနီၤန့ၣ်နီၤ ဆှၢဝဲဒၣ်အဝဲသ့ၣ်လၢတၢ်ဘူၣ်တၢ်ဘါ ပတဲတၢ်လဲၣ် အတၢ်ကရၢကရိသ့ၣ်နီၤ. ဒီးမိၢ်ပၢ်တနီၤနီၤန့ၣ်ဟီဒ်န့ၣ်နီၤ အကစၢ်စၢဃာ်အဖိကၢန့ၣ်သ့ၣ်အိၣ်ဒီးကဲထီၣ်က့ၤလၢအဝဲန့ၣ် abuse မ့ၢ်နီၤ တၢ်မၤဘၣ်ဒိဘၣ်ထံးက့ၤဖိန့ၣ်ကဲထီၣ်နီၤ. ဒီးတဲဝဲဒၣ်နီၤ မ့မ့ၢ်ပှၤလၢ ပှၤဆှၢအီၤလၢတၢ်ဘူၣ်တၢ်ဘါဝဲန့ၣ် တၢ်သူၣ်ထီၣ်သ့ၣ်တဖၣ်န့ၣ်နီၤ ပှၤလၢဘၣ်မူဘၣ်ဒါသ့ၣ်တဖၣ်နီၤ လဲၤဃိထံသ့ၣ်ညါလဲၤကွၢ်အီၤန့ၣ်နီၤ တဲဒၣ်လၢလီၤဂာ်ဝဲဒၣ်လၢ torture houses နီၤ. Torture house န့ၣ် ကဲဝဲဒၣ်ဟံၣ်လၢဒ်သိး ပှၤမၤဒၢၣ်နၤဟံၣ်မ့ၢ်နီၤ ပှၤမၤဒၢၣ်မၤဆါ မၤအၢမၤနးနၤမ့ၢ်နီၤ. ဒီးလၢ 2018 ဖဲန့ၣ်န့ၣ်နီၤ အဝဲ BBC တၢ်ကစီၣ်တဲဝဲဒၣ်လၢ အဝဲသ့ၣ်န့ၣ်နီၤ မၤထူၣ်ဖျဲးထီၣ်ဝဲဒၣ် ပှၤတဘျုးဂၤလၢအဝဲန့ၣ် တၢ်ဆှၢအီၤလၢအဝဲန့ၣ် ပှၤပျုၢ်အတၢ်ဆါဟံၣ်မ့ၢ်နီၤ ဒ်သိးပှၤလၢအိၣ်ဒီးခိၣ်နူာ်တဘၣ်လီၢ်ဘၣ်စးနီၤ အီတၢ်မူၤတၢ်ဘှီးအါတလၢန့ၣ် ခိၣ်နူာ်တဘၣ်လီၢ်ဘၣ်စးန့ၣ်နီၤ ပှၤတဖၣ်န့ၣ်နီၤ ပှၤတမၤစၢၤအီၤဘၣ်မဲာ်ညါနီၤ အိၣ်ဒၣ်ဒ်သိးပှၤစၢဃာ်အီၤကန့ၣ်လီၤနီၤ ပှၤစၢဃာ်လၢဟီၣ်ခိၣ်လိၤနီၤ ဒီးအဝဲသ့ၣ်ဘၣ်အိၣ်ဖဲန့ၣ် အီဖဲန့ၣ် မံဖဲန့ၣ် အ့ၣ်ဆါဖဲန့ၣ်ဒီး တၢ်အီၣ်တၢ်အီတလၢတပှဲၤဘၣ်နီၤ. အဃိသတးန့ၣ် ပှၤသူကသံၣ်မူၤဘှီး ပှၤဆှၢကသံၣ်မူၤဘှီးန့ၣ်နီၤ ပှၤမၤစၢၤအီၤန့ၣ် ကျဲအိၣ်ဝဲဒၣ်ဘိဘိနီၤ တမ့ၢ်ထဲလၢဘၣ်စၢဃာ်အီၤဒ်န့ၣ်ဘၣ်. ဘၣ်ဆၣ်ဒီးနီၤ ဘၣ်သ့ၣ်သ့ၣ် ပှၤတဖၣ်န့ၣ် တၢ်မၤစၢၤလၢကျဲအဂၤန့ၣ် ဃုဝဲတဘၣ်ဘၣ်ဒီး စုကတၢၢ်ခီၣ်ကတၢၢ်ဒီး ကစၢဃာ်ဝဲကကန့ၣ်နီၤ. အဃိသတးန့ၣ် ကပျးန့ၢ်သုအဝဲန့ၣ် Ahmed Aminu လၢအသးနံၣ်အိၣ်ဝဲဒၣ် သးနံၣ် 31 အဂီၤတစဲးဖိမ့ၢ်နီၤ တဲဝဲဒၣ်လၢပှၤလဲၤထံၣ်န့ၢ်အီၤအခါန့ၣ်နီၤ အဝဲအကူကၤမးတအိၣ်ဘၣ်မ့ၢ်နီၤ န့ၢ်က့ၣ်လီၤမ့ၢ်ဒီး အဝဲန့ၣ် အိၣ်ဘ့ၣ်ဆ့ဒၢလီၤမ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ် တၢ်ကစီၣ်လၢ BBC ပာ်ဖျါဝဲနီၤ နကွၢ်စၢ်နီၤ အိၣ်ထဲအဃံဒီးအဘ့ၣ်လီၤ နကွၢ်စၢ်အခီၣ်လ့ခိၣ်မးန့ၣ်နီၤ အဃံတဘိကျိလီၤနီၤ အညၣ်မးတအိၣ်လၢၤဘၣ် မဲာ်ချံသ့ၣ်မတၤသ့ၣ်နီၤ ကလံၤမ့ၣ်အူဒုးကဖျိးကွံာ်လီၤ. တနံၤညါအံၤ ယလဲၤပှ့ၤတၢ်န့ၣ် ကလံၤအူထံၣ်န့ၣ် ယဘူးကဖျိးကွံာ်နီၤ အိၣ်လၢအဝဲန့ၣ် Minnesota လၢကလံၤထံးတခီအံၤ နမ့ၢ်ဘီၣ်အုၣ်တစဲးန့ၣ်ဂ့ၤနီၤ ကလံၤအူဒၣ်ဆူၣ်မးနီၤ ကလံၤမ့ၣ်အူန့ၣ် ယဘူးကဖျိးကွံာ်. ခဲနီၤ အဃိသတးန့ၣ် အဝဲန့ၣ်ကဲဝဲဒၣ်တၢ်ကစီၣ်လၢတဟါညါအံၤမ့ၢ်နီၤ ဒီးအဝဲန့ၣ် ခဲမုၢ်ဆ့ၣ်မးန့ၣ်နီၤ ကတဲပျးန့ၢ်သု El Chapo အဂ့ၢ်အကျိၤလၢလၢပှဲၤပှဲၤမ့ၢ်နီၤ ဘၣ်မနုၤဃိလဲၣ် အဝဲအဂ့ၢ်န့ၣ်နီၤ လီၤထုးန့ၢ်သးဒိၣ်မးဒီးအဂ့ၢ်အကျိၤန့ၣ်နီၤ လီၤဆီမ့ၢ်နီၤ အိၣ်ဝဲဒၣ်အဝဲန့ၣ်အါမးအဃိသတးန့ၣ်နီၤ ဘၣ်မ့ၢ်နအိၣ်ဒီးတၢ်ဆၢကတီၢ်လီၤတံၢ်လီၤဆဲးဒီးနတဲဒီးအဝဲန့ၣ်ကိညၣ်စဲးအဃိသတးန့ၣ် တဟါညါအံၤတၢ်ကစီၣ်ကမ့ၢ်ဝဲဒၣ်ပှဲၤအံၤနီၤ တဘၣ်သးပ့ၤနီၣ် subscribe တဂ့ၤ ဟ့ၣ်ယၤ thumbs up ဒီးကွဲးလီၤဝဲဒၣ် comment န့ၣ်တက့ၢ်နီၤ. တၢ်ဘျုးလၢဟါလၢအဂ့ၤကိးဂၤဒဲး bye bye.